ဟါလၢအံၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့ဧါ ဒီပုၢ်ဝဲၢ်သ့ၣ်တဖၣ်. တနံၤညါအံၤန့ၣ် လါမၢ်ၡး 24 သီ 2022 Thursday မုၢ်လ့ၤဧိၤ ဒီးသုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ခဲအံၤန့ၣ် လၢဒီပုၢ်ဝဲၢ်လၢအိၣ်လၢအမဲရကၤအပူၤသ့ၣ်တဖၣ်အဂီၢ်န့ၣ် gas, gasoline နီၤ, အမဲရကၤကိးတၢ်ကိးတနီၤန့ၣ် လီၤဆိကမိၣ်နီၤ, တၢ်လၢ gas န့ၣ် ကဲဂာ်သဝံ, gasoline န့ၣ် အကဲဝဲဒၣ် liquid အဃိသတးန့ၣ် အကိးလၢ gas နီၤ, နဆိကမိၣ်လၢကဲလၢဂာ်သဝံ ဘၣ်ဆၣ်ဒီးအကဲဝဲဒၣ်ရ့ၣ်နီၣ်သိနီၤ. Okay, ဒီး ရ့ၣ်နီၣ်သိအပှ့ၤတဝဲန့ၣ် ဒိၣ်ထီၣ်ဝဲဒၣ်ဒိၣ်မးလၢကီၢ်အမဲရကၤပူၤ, တၢ်လီၢ်တနီၤနီၤန့ၣ် ထီၣ်ဝဲဒၣ်တုၤလၢ 5 dollar ဘျဲၣ်သ့ၣ်န့ၣ် အိၣ်ဝဲဒၣ်လံ. အဃိသတးန့ၣ် ခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ကီၢ်စဲၣ်သ့ၣ်တဖၣ်န့ၣ် suspended gas tax နီၤ, နအိၣ်ဝဲဒၣ်လၢထံကီၢ်တဘ့ၣ်န့ၣ် ပဘၣ်ဟ့ၣ်ဝဲဒၣ်တၢ်ခိတၢ်သွဲလၢတၢ်ခဲလၢာ်ခဲဆ့နီၤ, နလဲၤပှ့ၤတၢ်န့ၣ် နဘၣ်ဟ့ၣ်တၢ်ခိတၢ်သွဲ, နပှ့ၤအီၣ်ပှ့ၤအီတၢ်သ့ၣ်မ့ၢ်ဂ့ၤ နဘၣ်ဟ့ၣ်တၢ်ခိတၢ်သွဲ, နလဲၤမံလၢ hotel နငါ hotel ဂ့ၤန့ၣ် တၢ်ခိတၢ်သွဲပာ်ဃုာ်, နလဲၤလၢဖဲလဲၣ်ဖဲလဲၣ်န့ၣ် တၢ်ခိတၢ်သွဲပာ်ခဲလၢာ်ခဲဆ့, နပှ့ၤတၢ်မနုၤမနုၤ ဒီးရ့ၣ်နီၣ်သိစ့ၢ်ကီးန့ၣ် တၢ်ခိတၢ်သွဲအိၣ်စ့ၢ်ကီးဝဲဒၣ်, ဒီးခဲအံၤန့ၣ် ပနၢ်ဟူဝဲဒၣ်လၢ ကီၢ်စဲၣ်သ့ၣ်တဖၣ်န့ၣ် ထုးကွံာ်ဝဲဒၣ် tax လၢ gas, နပှ့ၤဝဲဒၣ် gas န့ၣ် အိၣ်ဝဲဒၣ် tax မ့ၢ်ဧါ, တၢ်ခိတၢ်သွဲန့ၣ် အဝဲသ့ၣ်ထုးကွံာ်ဝဲဒၣ်, အဃိသတးန့ၣ် ဘၣ်သ့ၣ်သ့ၣ် သုရ့ၣ်နီၣ်သိအပှ့ၤကလီၤစှၤတစဲး, ဘၣ်ဆၣ်ဒီးတစဲးစံးတၢ်န့ၣ် ထံၣ်အါလဲၣ် သုဒိကနၣ်မ့ၢ်ဝံၤန့ၣ် တဲပျးယၤနီၤ, သုသးခုထီၣ်က့ၤဧါ, မ့တမ့ၢ်ဒီးသုသးတခုထီၣ်နီတစဲးက့ၤဘၣ်နီၤ. ဒီးနါဒ့တဘိအံၤန့ၣ် အဘံတူၢ်ဘံတၢ်နီၤ, လဲၤစံၣ်အိၣ်ဂ့ၤဖဲလဲၣ်, ဟးလီၤမၢ်လံဒုးမ့ၢ်ဝဲလဲၣ်. Gas, okay, okay, ခီကၠိဖိ, ယတၢ်လဲၤစံၣ်ဖဲလဲၣ်, stay, okay, okay. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Connecticut ဝဲမ့ၢ်ဝဲဒၣ်ကီၢ်စဲၣ်လၢခံကတၢၢ်တဘ့ၣ်လၢအ approve ဝဲဒၣ်နီၤ, စံးတၢ်န့ၣ် အဟ့ၣ်ဝဲဒၣ်တၢ်ပျဲလၢ တၢ်ကထုးကွံာ်ဝဲဒၣ် tax လၢအဝဲန့ၣ် gas အပူၤနီၤ, ဒီးလၢ Thursday ဒၣ်ဝဲန့ၣ် governor ဒၣ်ဝဲန့ၣ် sign လီၤဝဲဒၣ် bill လၢကထုးထီၣ်ကွံာ်ဝဲဒၣ် tax 25 cent လၢ gas တ gallon တ gallon အပူၤ, စးထီၣ်ဝဲဒၣ်လၢလါအ့ဖြ့ၣ်တုၤဝဲဒၣ်လၢလါ June နီၤ, အဃိသတးန့ၣ် နမ့ၢ်ပှ့ၤဝဲဒၣ် gas တ gallon ဝဲန့ၣ် tax န့ၣ် 25 cent, အဃိသတးန့ၣ် နလဲၤဘိလီၤဝဲဒၣ် gas တဘျီန့ၣ် let's say နလဲၤဘိလီၤဝဲဒၣ် gas တဘျီန့ၣ် အ gallon 10 မ့ၢ်နီၤ, အ gallon 10 န့ၣ် နမ့ၢ်ထုးကွံာ်ဝဲဒၣ် 25 cent နီၤ, လၢအ gallon 10 န့ၣ် ကမ့ၢ်ဒၣ်ဆံးအါလဲၣ်, ကမ့ၢ်ဒၣ် 4 ဘးဘျဲၣ်ညါ, တၢ်မ့ၢ်တၢ်တစှၤဘၣ်, အဃိသတးန့ၣ် 4 dollar ဘျဲၣ်ညါမ့ၢ်နီၤ, အဃိသတးန့ၣ် ဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပဒိၣ်တဝဲန့ၣ် ကထုးထီၣ်ကွံာ်ဝဲဒၣ် gasoline tax ဒၣ်ဝဲ, စးထီၣ်ဝဲဒၣ်လၢနီၤ, အဝဲန့ၣ် ပကတဲတၢ်လဲၣ် လါမၢ်ၡး, လါမၢ်ၡးအပူၤတဝဲန့ၣ်နီၤ gas အပှ့ၤန့ၣ်ထီၣ်ဝဲဒၣ်ကွ့ၢ်ကွ့ၢ်နီၤ, ဒီး gas တ gallon န့ၣ်ဝဲန့ၣ် အစှၤကတၢၢ်န့ၣ် 4 dollar 33 cent နီၤ, အဝဲန့ၣ် regular နီၤ, အ liter န့ၣ် တ gallon န့ၣ် 4 dollar 33 cent, ဒီးတနီၤန့ၣ်နီၤ အါန့ၢ်ဒံးဝဲဒၣ် 5 dollar ဒီး 13 cent မ့ၢ်နီၤ, diesel သ့ၣ်န့ၣ် အပှ့ၤဒိၣ်ဝဲဒၣ်နီၤ, ထီၣ်ဘးတုၤဝဲဒၣ်လၢ အဝဲန့ၣ် 5 dollar ဘျဲၣ်ထဲန့ၣ်ညါနီၤ, အဃိသတးန့ၣ်နီၤ gas အပှ့ၤတဝဲန့ၣ် ဒိၣ်ဝဲဒၣ်ဒိၣ်မး, ဒီးလၢ Russia နုာ်လီၤဒုးဝဲဒၣ် Ukraine ဝံၤအလီၢ်ခံန့ၣ် gas အပှ့ၤတဝဲန့ၣ် ထီၣ်ဒိၣ်ထီၣ်ဝဲဒၣ်, ခီဖျိလၢ demand တဝဲန့ၣ် အါထီၣ်ဝဲဒၣ်, ပှၤပှ့ၤဝဲဒၣ် gas သ့ၣ်တဖၣ်န့ၣ် အါထီၣ်ဝဲဒၣ်, ဒီး gas အပှ့ၤကလံၤတဝဲန့ၣ်နီၤ ဒိၣ်ထီၣ်ဝဲဒၣ်, ဒီးလၢ federal level တဝဲန့ၣ်နီၤ Joe Biden အပဒိၣ်တဝဲ လၢတလါညါအံၤထီၣ်သီသီန့ၣ် အဝဲသ့ၣ်ပျၢ်လီၤအါထီၣ်ဝဲဒၣ် ရ့ၣ်နီၣ်သိနီၤ အ barrels နီၤ, စံးတၢ်န့ၣ် ရ့ၣ်နီၣ်သိအဘီန့ၣ် 30 ကကွဲၢ်ညါ, 30 ကကွဲၢ်ညါ လၢပှၤပာ်ဃာ်ဝဲဒၣ်လၢ reserve နီၤ, စံးတၢ်န့ၣ် ပှၤပာ်ကီၤဃာ်ဝဲန့ၣ် release ဝဲဒၣ်နီၤ 30 million barrels ညါနီၤ. ဘၣ်ဆၣ်ဒီးနီၤ အဝဲန့ၣ် နမ့ၢ်ကွၢ်ဝဲဒၣ်န့ၣ်နီၤ အဝဲန့ၣ်ဟီၣ်ခိၣ်ချၢဒီဘ့ၣ်ဒၣ်လဲာ်န့ၣ် gasoline အပှ့ၤန့ၣ် ဒိၣ်ဝဲဒၣ် ဒိၣ်မးလၢကီၢ်လၤသူကီၢ်မ့ၢ်ဂ့ၤ လၢကီၢ်ယူရပၤမ့ၢ်ဂ့ၤ ဒီးလၢကီၢ်အမဲရကၤမ့ၢ်ဂ့ၤန့ၣ်လီၤ. ဒီး ခီဖျိလၢနီၤ ပဒိၣ်တဝဲန့ၣ်နီၤ မၢဝဲဒၣ်ထံကီၢ်တနီၤလၢကထုးထီၣ်အါထီၣ်ဝဲဒၣ် gasoline ဘၣ်ဆၣ်ဒီးနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂ့ၢ်ကီဒ်လီၤ. အဃိသတးန့ၣ် အဝဲသ့ၣ်ဆၢတဲာ်ဝဲဒၣ်လၢကထုးကွံာ်ဝဲဒၣ် တၢ်ခိတၢ်သွဲလၢအမ့ၢ်ဒၣ် gas tax ဒၣ်ဝဲကထုးကွံာ်ဝဲဒၣ်, ဒီးလၢလါမးရှး 23 သီန့ၣ် လၢ Connecticut န့ၣ် ပဒိၣ်သ့ၣ်တဖၣ်ထုးထီၣ်ကွံာ်ဝဲဒၣ် အဝဲန့ၣ် tax မ့ၢ်နီၤ တၢ်ခိတၢ်သွဲ 25 စဲလၢ gas တကလးတကလးအပူၤဒၣ်ဝဲ, ဒ်န့ၣ်အသိးလၢ Georgia ဒၣ်ဝဲန့ၣ် လၢလါမးရှး 18 သီဒၣ်ဝဲန့ၣ် Georgia အပဒိၣ်ဒၣ်ဝဲန့ၣ်နီၤ ထုးထီၣ်ကွံာ်စ့ၢ်ကီးဝဲဒၣ် အဝဲန့ၣ် tax လၢအမ့ၢ်ဝဲဒၣ် gas အ tax န့ၣ် တကလးန့ၣ်လၢ Georgia န့ၣ် ပဒိၣ် tax ဝဲဒၣ် 29 စဲထီၣ်ဘးဝဲဒၣ်လၢ 32 စဲတနီၤအဃိန့ၣ် ကထုးထီၣ်ကွံာ်စ့ၢ်ကီးဝဲဒၣ် လၢ Maryland န့ၣ် စးထီၣ်ဝဲဒၣ်လၢ March 18 သီဖဲန့ၣ်စ့ၢ်ကီး တၢ်ထုးထီၣ်ကွံာ်စ့ၢ်ကီးဝဲဒၣ် tax လၢ gas တကလးန့ၣ် 36 dollar အဃိသတးန့ၣ် 36 စဲနီၤ အဃိသတးန့ၣ် ကီၢ်စဲၣ်တဘ့ၣ်တဘ့ၣ်ဒၣ်ဝဲန့ၣ် အ tax ဝဲဒၣ် gas တကလးတကလးန့ၣ် တဒ်သိးဘၣ်. စံးတၢ်န့ၣ် ဒ်သိး Connecticut န့ၣ် gas တကလးန့ၣ် နဟ့ၣ်ဝဲဒၣ်တၢ်ခိတၢ်သွဲ 25 စဲမ့ၢ်ဧါ. အဒိမ့မ့ၢ်ဒၣ်လၢ Georgia န့ၣ် ထီၣ်ဘးဒၣ်လၢ 30 ဘျဲၣ်. အဃိသတးန့ၣ် တၢ်ဝဲန့ၣ် ဖးအါညါ နဆိကမိၣ်စၢ်ဝဲ 36 စဲ အဘျီ 10 န့ၣ် ထံအါလဲၣ်, ထီၣ်ဘးလၢတဘျုးဘၣ်ညါမ့ၢ်ဧါ, တဘျုး dollar ညါ. အဃိသတးန့ၣ် ပဒိၣ်ဒၣ်ဝဲန့ၣ် ထုးထီၣ်ကွံာ်ဝဲဒၣ်. ဒ်န့ၣ်အသိးနီၤ ကီၢ်စဲၣ်အဂၤသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ် ဆဲးလီၤဝဲဒၣ်လၢကထုးထီၣ်ကွံာ်ဝဲဒၣ် gas tax ဒၣ်ဝဲလၢတဘျုးလါတီၢ်ပူၤညါအတၢ်ကတၢၢ်န့ၣ် တုၤဝဲဒၣ်လၢလါ June ထဲန့ၣ်ညါန့ၣ်လီၤ. အဃိသတးန့ၣ် သုဆိကမိၣ်ဝဲဒၣ်တၢ်ဝဲအံၤန့ၣ် ကမၤစၢၤဝဲဒၣ်လၢ ကမၤလီၤစၢ်ဝဲဒၣ် gas အပှ့ၤက့ဧါ. The gas price go up and people complain, but why don't they complain about Karen people raising the rice price? Exactly. လၢခံန့ၣ် ပှၤလၢအလဲၤပှ့ၤဃုသၣ်သ့ၣ်တဖၣ်န့ၣ် ပကဘၣ်ဟ့ၣ်အီၤတၢ်စံၣ်ညီၣ်, ပဘၣ်ဟ့ၣ်အီၤတၢ်စံၣ်ညီၣ်ဒ်လဲၣ်. ပှၤမ့ၢ်ကလဲၤပှ့ၤဃုသၣ်န့ၣ် ဃုသၣ်အပှ့ၤမ့ၢ်ထီၣ်န့ၣ် အဝဲသ့ၣ်ဘၣ်ဟ့ၣ်လီၤခီလီက့ၤပှၤတတဲာ်ခံတဲာ်. ပှၤမ့ၢ်ကလဲၤပှ့ၤဃုသၣ် ဃုသၣ်မ့ၢ်တအိၣ်လၢၤဘၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်ဟ့ၣ်လီၤခီလီက့ၤဒၣ်တတဲာ်ခံတဲာ်မ့ၢ်နီၤ. ဘၣ်မနုၤဃိလဲၣ် ဃုသၣ်န့ၣ် okay တဲဒၣ်လၢလါအ့ဖြ့ၣ်ထီၣ်တသီန့ၣ် လၢစဲးပူၤန့ၣ် တၢ်အီၣ်တၢ်အီကလီၤဟိနီၤ. ယအိၣ်ခိးဝဲဒၣ်တုၤလၢလါအ့ဖြ့ၣ်ထီၣ်တသီနီၤ အိၣ်တ့ၢ်ဒၣ်တနွံလီၤ. ယကလဲၤကွၢ်လၢစဲးပူၤ တၢ်မ့ၢ်တလီၤဟိဘၣ်န့ၣ် ပှၤသ့ၣ်တဖၣ်န့ၣ်ဒ် ပှၤသ့ၣ်တဖၣ်န့ၣ်ဒ် ဘျးလံနီၤ. အမ့ၢ်နီၤ မ့ၢ်လီၤတုၤလၢ 2 dollar 40 စဲမးကသးခုနီၤ. နမ့ၢ်ထုးထီၣ်ကွံာ်ဝဲဒၣ်တကလး okay ခဲအံၤန့ၣ် gas တကလးန့ၣ် ဆံးအါလဲၣ် ခိၣ်နူာ်တချ့ဘၣ်အဃိန့ၣ် ဘၣ်သူဝဲဒၣ်တခါ gas တကလးန့ၣ် ဖဲအံၤန့ၣ် 3 dollar ဒီး 99 စဲ နမ့ၢ်ထုးကွံာ်ဝဲဒၣ် let's say 36 စဲ sorry, gas တကလးန့ၣ် 3 dollar 99 စဲ ထုးကွံာ်ဝဲဒၣ် 36 စဲ ကအိၣ်တ့ၢ်ဒၣ် 3 dollar 63 စဲညါဒံး မ့ၢ်တလီၤဆီဘၣ်နီၤ. အဃိသတးန့ၣ် ပဒိၣ်ဒီး တကျၢၤသံဘၣ်. ယသးလီလၢ president ထီၣ်အသီလံ. နဒိၣ်တၢ်လီၤအဲၣ် နဟဲကွၢ်စီလၢတၢ်ကျဲၤထွံလီၤ. I know I'm not happy at all. အဝဲန့ၣ် တကလးန့ၣ် လီၤစှၤလီၤအစဲးလီၤနီၤ, ဘၣ်လီၤစှၤလၢအ dollar ထဲန့ၣ်ညါမးနီၤ. I know I'm waiting until April 1st. ယထးခိၣ်အဝဲန့ၣ် I don't have any rice and I have to buy 30 per bag and I was so mad. I know ပှၤလဲၤပှ့ၤဟုသၣ်နီၤန့ၣ် ပှၤတဲဝဲဒၣ် ဟုသၣ်တတဲလၢ 20 dollar သ့ၣ် 30 dollar သ့ၣ် ထီၣ်ဘးလၢ 60 70 ထဲန့ၣ်ညါ, နဆိကမိၣ်စၢ်ဝဲမး, နသုပျုၢ်သံနီၤ. Generation လံအဖှဲး လၢခံန့ၣ် ပှၤကညီဖိလၢအမ့ၢ်လဲၤပှ့ၤလီၤဟုသၣ်ကန့ၣ်န့ၣ် ပက comment အီၤ ပကကိးန့ၢ်အမံၤလၢ generation လံ, ပကတ့ထီၣ်န့ၢ်အီၤဆ့ကၤ T-shirt န့ၣ် ပကမၢအကၤ ပှၤလဲၤပှ့ၤဟုသၣ်တဖၣ်အိၣ်ဒီဒူၣ်နီၤ ကပှံၢ်ထီၣ်ယၤတသ့ၣ်ညါဘၣ်. No, I don't want to be. ယကဲ president မ့ၢ်ဘၣ်, နမ့ၢ်ကဲ president န့ၣ် ပှၤသးဟ့နၤဒီဒူၣ်, doesn't matter what you do, a lot of people gonna hate you. So ယကကဲလီၤ YouTuber လီၤနီၤ. I'm just gonna be a YouTuber. Okay, ခဲအံၤန့ၣ် ကပာ်ဖျါထီၣ်န့ၢ်သုစံညါတခါလၢ Ukraine တဝဲန့ၣ် celebrate ဝဲဒၣ်လၢ အဝဲသ့ၣ်တဖၣ် မၤပိၢ်ထီၣ်ဝဲဒၣ် Russia အ warship နီၤ, အကဘီတဘ့ၣ်ဝဲန့ၣ် ယအဲၣ်ဒိး share ဝဲဒၣ်တၢ်ဂ့ၢ်တစဲးန့ၣ် ဟဲထီၣ်ဝဲဒၣ်မုၢ်ကၢအံၤလီၤ. အဃိသတးန့ၣ်နီၤ ဖဲအံၤန့ၣ် လၢ Thursday ဒၣ်ဝဲန့ၣ် Ukraine တဝဲန့ၣ် အဝဲသ့ၣ်တဖၣ် celebrate ဝဲဒၣ်လၢနီၤ အဝဲ blowing up နီၤ, မၤပိၢ်ထီၣ်ဝဲဒၣ် Russia အကဘီတဘ့ၣ် ဒီးလၢဂီၤခီဒၣ်ဝဲန့ၣ်နီၤ တဲဒၣ်စးထီၣ်ဝဲဒၣ်လၢတၢ်ကစီၣ်လၢအဂ့ၤနီၤ, အဝဲသ့ၣ်န့ၣ်နီၤ မၤပိၢ်ထီၣ်ဝဲဒၣ် Russia အကဘီတဘ့ၣ်နီၤ, လၢအဝဲန့ၣ် အအိၣ်ဝဲဒၣ်လၢ Azov Sea နီၤ, လၢပီၣ်လဲၣ်သူခီၣ်ထံးဒီးဖဲန့ၣ် တၢ်လီၢ်ဖဲန့ၣ်လၢ အဝဲန့ၣ် Ukraine ကလံၤထံးတပၤ, ဒီးတဲဒၣ်လၢနီၤ ယက share ဝဲဒၣ်သုအဂီၤဖဲအံၤ သုကထံၣ်ဝဲဒၣ်နီၤ. Let me share the screen, okay? ယ share န့ၢ်ဘၣ်. Oh, I think I can. Okay. န့ၢ်လံဧါ. Oh, ယ share န့ၢ်ဘၣ်. It's okay. Tomorrow, okay? ယ screen အဝဲန့ၣ် ယဘၣ်ဘှီဘၣ်ဒၣ်ဝဲအဃိန့ၣ်, okay, အဃိသတးန့ၣ် အဝဲသ့ၣ်မၤပိၢ်ထီၣ်ဝဲဒၣ်နီၤ, တၢ်ဂီၤဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ မ့ၣ်အူခုၣ်ထီၣ်ညါလၢ Azov Sea နီၤ, အဝဲန့ၣ်ပီၣ်လဲၣ်လၢအကဲဝဲဒၣ် ကဘီသန့ဖဲန့ၣ်နီၤ, အဝဲသ့ၣ်မၤပိၢ်ဖးထီၣ်ဝဲဒၣ်, ဒီးတၢ်လီၢ်ဖဲန့ၣ် အိၣ်စီၤစိၤဝဲဒၣ်ဒီးဝ့ၢ် Mariupol န့ၣ် အမံၤလၢအဃုဆံဒၣ်ဝဲ, ဒီးဝ့ၢ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်, ဘၣ်ကွၢ်ဆၢၣ်မဲာ်ဝဲဒၣ် Russia ခးလီၤဝဲဒၣ် မျိာ်သၣ်သ့ၣ် အအါကတၢၢ်လၢအဝဲသ့ၣ်အဝ့ၢ်ပူၤအဃိသတးန့ၣ်နီၤ မၤပိၢ်ဖးန့ၢ်ဝဲဒၣ် Russia အကဘီတဘ့ၣ်ဝဲန့ၣ် မ့ၢ်ဒၣ်တၢ်သးခုလၢအဝဲသ့ၣ်အဂီၢ်နီၤ. I know sometimes people spread false information နီၤ. ပှၤတနီၤနီၤဒ်န့ၣ် ပဲာ်ထံနီၤဖးတၢ်တသ့ဘၣ်ဟီ တသ့ၣ်ညါဘၣ်. ကယဲၢ်ပှၤတဲန့ၣ်နးခဲလၢာ်, ပှၤမ့ၢ်တဲဒၣ်လၢနအီၣ်တၢ်အ့ၣ် နခိၣ်နူာ်ဂ့ၤထီၣ်န့ၣ် ကနးဝဲကဲ တသ့ၣ်ညါဘၣ်. Yes, they probably believe it. Okay, လၢခံကတၢၢ်တခါန့ၣ် ပှၤပိာ်ခွါသ့ၣ်အဂီၢ်န့ၣ် တၢ်ထုးထီၣ်ဝဲဒၣ် ကသံၣ်ဒီသဒၢလံနီၤ, ကသံၣ်ဒီသဒၢတမ့ၢ်ဘၣ်, sorry, ကသံၣ် အဝဲန့ၣ် ကသံၣ်တြီဖိမ့ၢ်နီၤ, birth control နီၤ. အဃိသတးန့ၣ် ပိာ်မုၣ်သ့ၣ်တဖၣ်န့ၣ်နီၤ ဘၣ်ဝံတၢ်ဝံတၢ်ယိးဃၢခဲလၢာ်ခဲဆ့လီၤနီၤ. ပိာ်မုၣ်သ့ၣ်တဖၣ်န့ၣ် ဘၣ်အီကသံၣ်ဒီသဒၢလၢဖိ ဟၢဖၢသုတဒၢထီၣ်အဂီၢ်, ဘၣ်ဆဲကသံၣ်ဒီသဒၢ မ့ၢ်ဝံၤန့ၣ်နီၤ နအီကသံၣ်တနီၤ နဆဲကသံၣ်တနီၤန့ၣ်နီၤ ဘၣ်ဒိနမိၢ်ပှၢ်နီၤ ဆီတလဲမ့ၢ်နီၤ, န hormone သ့ၣ်တဖၣ်ဆီတလဲ, ပိာ်မုၣ်တနီၤနီၤန့ၣ် ဘီၣ်ထီၣ်အဝဲထီၣ်အါတလၢမၤတပ့ၢ်ဘၣ်, တနီၤနီၤဒ်န့ၣ် လီၤဃဲၤလိာ်တဟဲဘၣ်, ဘၣ်ကွၢ်ဆၢၣ်မဲာ်ဒၣ်ကလံၤကလံၤ မၤတၢ်လဲၣ်. ခဲအံၤန့ၣ် တၢ်ထုးထီၣ်ဝဲဒၣ် birth control လၢပှၤပိာ်ခွါအဂီၢ်လံ. အဃိသတးန့ၣ် ပိာ်ခွါသ့ၣ်တဖၣ်လၢ မ့ၢ်တအဲၣ်ဒိးလီၢ်ကီဖိအါအါဘၣ်န့ၣ် သုအီဝဲဒၣ် birth control ခါအံၤကန့ၢ်လီၤ. ခဲအံၤန့ၣ် အိၣ်ဝဲဒၣ်လၢအဝဲသ့ၣ်မၤဝဲဒၣ် research အပတီၢ်လီၤ. ဒီးဘၣ်တၢ်ဝဲန့ၣ် research ဝဲဒၣ်လၢ sorry လၢ institute လၢ Minneapolis ဖဲဖဲအံၤလီၤမ့ၢ်နီၤ, လၢ Minnesota State ပူၤဖဲအံၤ. ခဲအံၤန့ၣ် အဝဲသ့ၣ်မၤကွၢ်ဝဲဒၣ်လၢ အဝဲန့ၣ်ယုၢ်သ့ၣ်တဖၣ်မ့ၢ်နီၤ, လၢ ဝဲန့ၣ် မ့ၢ်တုၤဝဲဒၣ်လၢတၢ်ကိၢ်ခါန့ၣ် အဝဲသ့ၣ်ကစးထီၣ်မၤကွၢ်ဝဲဒၣ်လၢပှၤပိာ်ခွါ, ဒီးအဝဲန့ၣ် တၢ်ဒီသဒၢဖိကသံၣ်တခါအံၤန့ၣ် မၤတၢ်တမၤတၢ်, အဃိသတးန့ၣ် တယံာ်ဘၣ်န့ၣ် တၢ်ကထုးထီၣ်ဝဲဒၣ် birth control လၢပှၤပိာ်ခွါသ့ၣ်အဂီၢ်, အဃိသတးဒီး ပှၤပိာ်မုၣ်သ့ၣ်တဖၣ်တဘၣ်တူၢ်ဘၣ်လၢတၢ်အဝဲန့ၣ်ဘၣ်. ဘၣ်သ့ၣ်သ့ၣ်လၢခံန့ၣ် ပှၤကထုးထီၣ်စ့ၢ်ကီး ပှၤကဒုးအိၣ်ထီၣ်စ့ၢ်ကီးကျဲလၢပှၤပိာ်ခွါသ့ၣ်တဖၣ်ကဒၢထီၣ်ဖိအံၤ တသ့ၣ်ညါလၢၤဘၣ်. နတခွါမုၣ်တအိၣ်ယၤ, ယဒိတၢ်ဂ့ၤဧါ နတသ့ၣ်ညါဘၣ်နီၤ, ယမဲာ်ချံန့ၣ် လီၤကူလီၤကအိၣ်နီၤ, ယဆိက့မဟါကန့ၣ် ယတၢ်ကိၢ်ထီၣ်ညါတထံၣ်န့ၣ်နီၤ, ယကုကစွါဒီနၤမ့ၢ်ဝံၤန့ၣ် ယကိၢ်ဘိဆါနီၤ. Russia စစ်သား အကုန် သေမှ ဆီဈေးကျမယ်. သံဒီဒူၣ်လံ, အများကြီးသေပြီလေ. I would love to let my baby daddy take it if that's available since he doesn't want any more baby. Yes, make him take it, okay? အဝဲန့ၣ် ဘၣ်သ့ၣ်သ့ၣ်ဆူမဲာ်ညါတနံၣ်ခံနံၣ်ဒ်န့ၣ် ကဟဲထီၣ်ဝဲဒၣ်လၢအဝဲန့ၣ် စဲးပူၤလီၤမး. ဘၣ်ခဲအံၤန့ၣ် အဝဲသ့ၣ်မၤကွၢ်မ့ၢ်ဝံၤန့ၣ် အဝဲန့ၣ် FDA ကဘၣ် approve ဝဲဒ်မ့ၢ်ဧါ, ကဘၣ် approve မးန့ၣ် အဝဲသ့ၣ်တဖၣ်န့ၣ် ဆါလီၤဝဲဒၣ်လၢ စဲးပူၤကန့ၢ်, ဒီးနတဲအမးန့ၣ် ယနီၣ်ဘၣ်ဝဲဒၣ်လၢတနံၤညါအံၤန့ၣ် ပှၤပာ်ဖျါထီၣ်ဝဲဒၣ်လၢ ကသံၣ်အတူၢ်ဧါ ကသံၣ်အတူၢ်ဧါ ဟဲထီၣ်ဝဲဒၣ်တခါအဃိသတးန့ၣ် I think I'm gonna share with you guys now. Keep talking. ပှၤပိာ်ခွါအဂီၢ် birth control, it's a good thing ကဘၣ်သ့ၣ်ညါဝဲတစဲးတမှဲးက့ၤ. Facebook တခါအံၤ ကလဲၣ်နၤ ယမ့ၢ် log in န့ၣ် အဝဲလီၤပံာ်န့ၢ်ယၤမၤမၤလီၤ. ဘၣ်မၤ send ဝဲဒၣ် code လၢ email. Shoot. SMS you. Okay, okay, စဲးဖိ ယဘၣ်နုာ်လီၤဝဲဒၣ်လၢယ email မၤ show ဒၣ်ညါ. ဟ့ Facebook နာ်က့သ့ၣ် မၢယဆီတလဲယ password သ့ၣ် မနုၤမတၤသ့ၣ် ခဲအံၤခဲအံၤလီၤ ယမၤဃုတကဲလၢၤဘၣ်. 067063. Alright, alright, ဘူးကန့ၢ်လံနီၤ. One second. One second, bear with me. Junk, yeah. Draft. Cluster. Okay. ဆိကမိၣ်အရ့ဒိၣ်အဃိန့ၣ် က share တသ့စဲးမး. Okay, န့ၢ်လံ န့ၢ်လံ. It's coming, it's coming. န့ၢ်လံ န့ၢ်လံ. Okay, ဖဲအံၤန့ၣ် Sorry. Okay, ကသံၣ်တခါအံၤန့ၣ် ကသံၣ်တခါန့ၣ် ယထံၣ်ဝဲဒၣ်လၢပှၤပာ်ထီၣ်ဝဲဒၣ်လၢအတဲဝဲဒၣ်လၢ အကဲဝဲဒၣ်အတူၢ်မ့ၢ်နီၤ. အိၣ်ဖဲလဲၣ် ကသံၣ်တခါအံၤန့ၣ် အဃိသတးန့ၣ် ပှၤလၢဖဲအံၤအကျါန့ၣ် သုသူဘူးအိၣ်ဝဲဒၣ်တဂၤဂၤ ဖဲအံၤန့ၣ်နီၤ အကိးဝဲဒၣ်လၢယသ့ၣ်စ့နီၤ ထိုင်းဘိန်းတောဆေးနီၤ အကဲဝဲဒၣ်ကသံၣ်လၢတၢ်ထုးထီၣ်ဝဲဒၣ်လၢယိၤကီၢ် ထိုင်းနိုင်ငံကသွင်းတဲ့ တိုင်းရင်းဆေးထုတ်လုပ်တဲ့နေရာကို ထိုင်းရဲတပ်ဖွဲ့ဝင်များ FDA မှတာဝန်ရှိသူများ အတဲဒၣ် ယိၤပလံးတဝဲန့ၣ် လဲၤနုာ်လီၤစံးကွၢ်ဝဲဒၣ်လၢ တၢ်လီၢ်လၢပှၤထုးထီၣ်ဝဲဒၣ်ကသံၣ်တခါအံၤ ဒီးတဲဒၣ်ပှၤထံၣ်ဝဲဒၣ်လၢနီၤ လၢပလီပူၤန့ၣ် ပှၤထၢနုာ်ဝဲဒၣ်လၢ steroid ဆေးပြားနီၤ steroid န့ၣ် အကဲဝဲဒၣ် ပကတဲတၢ်လဲၣ် အတဲဝဲဒၣ် ကသံၣ်တခါလၢ ပှၤမ့ၢ်အီန့ၣ် ပကတဲတၢ်လဲၣ် အမၤဒိၣ်ထီၣ်ဝဲဒၣ် န muscle သ့ၣ်မ့ၢ် နညၣ်ထူၣ်သ့ၣ်မတၤသ့ၣ် အဖျၢၣ် 70 မ့ၢ်ဝံၤန့ၣ် မ့ၢ်ဝံၤန့ၣ်နီၤ ကသံၣ်လၢအကဲဒၣ်ဒ်သိး အမၤလီၤမၢ်ဝဲဒၣ် တၢ်စုထၢကီၢ်ဆၢဆါနီၤ အကိုက်ခဲပျောက်ဆေးမ့ၢ်နီၤ ကသံၣ်ဒ်သိးအမၤသးဒ်သိးပာ်ရၤဒ်န့ၣ်သ့ၣ်အပိာ်စးလီၤမး အဖျၢၣ် 30 နီၤ ဒီး ကသံၣ်တခါအံၤန့ၣ် တဲဝဲဒၣ်လၢကီၢ်ပယီၤပူၤန့ၣ် အဆါဝဲဒၣ်အါမးစ့ၢ်ကီးလီၤ. တဲဒၣ်လၢပှၤအီဝဲန့ၣ်နီၤ အစုအခီၣ်ဆၢသ့ၣ်ဆါသ့ၣ်လီၤမၢ် လီၤမၢ်ဝဲသၢ ပှၤထၢနုာ်တၢ်မူၤတၢ်ဘှီး ပှၤထၢနုာ်ညါ paracetamol ဘၣ်မံၤတိာ် မနုၤမတၤသ့ၣ်တဘၢဘၢညါန့ၣ် နာ်က့သ့ၣ်အဂ့ၤဧါ အတဂ့ၤဘၣ်နီၤ. နအီဘျီဒ်န့ၣ် ကဘျါဝဲဒၣ် ကလီၤကယၢ်ဝဲဒၣ်တဘျီဂီၤတဘျီဂီၤ ဘၣ်ဆၣ်ဒီး long term လၢအယံၤန့ၣ်နီၤ ကဘၣ်ဒိဘၣ်ထံးဝဲဒၣ်နၤမ့ၢ်နီၤ. ဒီးကသံၣ်ခါအံၤန့ၣ် နအီဝံၤန့ၣ်နီၤ အဝဲန့ၣ် လီၤဂာ်ဝဲဒၣ်လၢ အလီၤကယၢ်နီၤ ဘၣ်ဆၣ်ဒီးလၢခံန့ၣ်နီၤ side effect သ့ၣ်တဖၣ်လၢခံန့ၣ် ဘၣ်ဒိက့ၤနၤအါမးနီၤ. အဃိန့ၣ် ပမ့ၢ်သူဝဲဒၣ်ကသံၣ်တမံၤမံၤန့ၣ် ပကဘၣ်ပလီၢ်ပသး ကသံၣ်ဟဲလၢဖဲလဲၣ်ဖဲလဲၣ် ကသံၣ်န့ၣ်မ့ၢ်အမုာ်နီၢ်ဧါ တမုာ်နီၢ်ဧါနီၤ. ပထံၣ်ဘၣ်ဝဲဒၣ်လၢ ပှၤကညီဖိအိၣ်ဝဲဒၣ်လၢအမဲရကၤဖဲအံၤသ့ၣ်တဖၣ်န့ၣ် မၤဒ်လဲၣ် အကျိၣ်အစ့အါမးနီၤ အကျိၣ်စ့အါမး. ပှၤမ့ၢ်ဆါကသံၣ် ပှၤမ့ၢ်တဲလၢသ့ၣ်ဂံၢ်ဝးကဲ ပှၤမ့ၢ်တဲလၢအါ နအီဘၣ်န့ၣ်ဂ့ၤမနုၤမတၤမတၤ ကၠီၣ်ညၣ်မ့ၢ်ဂ့ၤန့ၣ် ပှၤပှ့ၤအီဝဲဒီဒူၣ်ဒီထၢနီၤ. အဃိသတးန့ၣ် ပှၤသ့ၣ်ညါဝဲဒၣ်နီၤ ပှၤသ့ၣ်ညါဒၣ်ပှၤသ့ၣ်တဖၣ်အံၤပျုၢ် ပှၤမ့ၢ်ဆါတၢ်မနုၤမနုၤလဲၣ်န့ၣ် ပှ့ၤခဲလၢာ်ခဲဆ့ အပှ့ၤဒိၣ်အပှ့ၤဆံးဧါ ပှၤထံၣ်ထီၣ်ဖဲလဲၣ်ဖဲလဲၣ်တစးဘၣ်. တၢ်န့ၣ်အဃိန့ၣ် ပှၤဆါန့ၢ်သုနီၤ ပှၤမၤအီၣ်ဒၣ်လၢသုဖီခိၣ်. အဃိသတးန့ၣ် တမ့ၢ်လၢယတဲလၢကသံၣ်ဟဲလၢယိၤကီၢ်ကီၢ်ပယီၤခဲလၢာ်အတဂ့ၤတမ့ၢ်ဘၣ်. အဂ့ၢ်န့ၣ်အိၣ်ဒၣ်ဟီ ဘၣ်ဆၣ်ဒီး ကသံၣ်ဝဲန့ၣ် ပှၤထုးထီၣ်လၢဖဲလဲၣ် ပဒိၣ်သ့ၣ် approve ဝဲက့ၤဧါ မ့ၢ်ပှၤဟးထုးထီၣ်ကြီတၢ် တၢ်ဖိတၢ်လံၤဟဲလၢထံကီၢ်ဂၤသ့ၣ်တဖၣ်န့ၣ် အကဲဝဲဒၣ်အတူၢ်သ့ၣ်န့ၣ် အိၣ်ဝဲဒၣ်အါမး. အဃိသတးန့ၣ် သုအီအဃိန့ၣ် လီၤကယၢ်တဘျီဂီၤတဘျီဂီၤန့ၣ် တဘၣ်ဆိကမိၣ်လၢအမၤဂ့ၤထီၣ်တၢ်တဂ့ၤ. ကသံၣ်တဖၣ်ပှၤဖၢနုာ်တၢ်မူၤတၢ်ဘှီးလၢ long term န့ၣ်နီၤ ကဘၣ်ဒိဘၣ်ထံးဝဲဒၣ်အါမးနီၤ. အဃိသတးန့ၣ် ပလီၢ်သုသး သုပှ့ၤအီကသံၣ်တမံၤလၢ်လၢ်န့ၣ် ဆဲးကွၢ်ဝဲဒၣ်မုၢ်နီၢ် အဝဲန့ၣ် သုမ့ၢ်ပှ့ၤအီလၢယိၤကီၢ်န့ၣ် ဆဲးကွၢ်ဝဲဒၣ် ကသံၣ်ဝဲန့ၣ် ယိၤ FDA ဒၣ်ဝဲန့ၣ် အဝဲန့ၣ် ပာ်ပနီၣ်ဝဲဒၣ်အီၤလၢပှၤဆါလၢစ့ကွဲပူၤက့ၤဧါ. သုမ့ၢ်ပှ့ၤအီလၢကီၢ်ပယီၤသ့ၣ်မ့ၢ်ဂ့ၤန့ၣ် မ့ၢ်ကီးသ့ၣ်ဂံၢ်ဝးကဲမုၢ်နီၢ်က့ၤဧါန့ၣ် သုကဘၣ် အဝဲန့ၣ် ဃုသ့ၣ်ညါဝဲဒၣ်တချုးဒ်လၢသုပှ့ၤအီဒံးဘၣ်နီၤ. မ့မ့ၢ်ဒၣ်လဲာ်တမံၤဃီဒၣ်လဲာ်န့ၣ် ပှၤတနီၤနီၤန့ၣ် ထုးထီၣ်ဝဲဒၣ်အတူၢ်သ့ၣ်မတၤသ့ၣ်ကအိၣ်ဒံးအဃိန့ၣ်နီၤ ပဘၣ်ပလီၢ်သးအါမး တမံၤအီၤဒ်န့ၣ်နီၤ. လၢအမဲရကၤဝဲန့ၣ် ကသံၣ်ကသီလၢတၢ်ထုးထီၣ်သ့ၣ်တဖၣ်န့ၣ် ပဒိၣ် approve ဝဲဝံၤမးန့ၣ် တၢ်ထုးထီၣ်ဝဲ ဘၣ်မနုၤဃိလဲၣ် ပဒိၣ်မ့ၢ်တ approve ဘၣ် ပှၤထုးထီၣ်ကြီန့ၣ် ပှၤအီမ့ၢ်ဘၣ်ဒိဘၣ်ထံးန့ၣ် ပှၤလိာ်ကွီၢ်ဝဲဒၣ် company န့ၣ် ဘၣ်ဟ့ၣ်ဝဲဒၣ်လၢစ့လၢအကကွဲၢ်ညါနီၤ. အဃိသတးန့ၣ်နီၤ အဝဲန့ၣ် တၢ်သိၣ်တၢ်သီတၢ်ဘျၢဃံန့ၣ် ပှၤမၤကြီတၢ်တဘူဘၣ်. ဘၣ်ဆၣ်ဒီးထံကီၢ်တနီၤန့ၣ်နီၤ အဝဲန့ၣ် enforcement တအိၣ်ဘၣ်န့ၣ် ပှၤမၤကြီတၢ်န့ၣ်သ့ၣ်အိၣ်ဝဲဒၣ်နီၤ. အဃိန့ၣ် ဟ့ၣ်ဒုးသ့ၣ်ညါသုမ့ၢ်နီၤ တဲဝဲဒၣ်လၢအကဲဒၣ် fake မ့ၢ်နီၤ. နကွၢ်စၢ်မ့ၢ် တၢ်ဝဲအံၤန့ၣ် ပှၤဂံၢ်ဘျဲမ့ၢ်ဝံၤအီၤဒ်န့ၣ် ပှၤထၢနုာ်လၢပလီပူၤ ပှၤမၤသူထီၣ်အယီၢ်တစဲးဖိအီၤဒ်န့ၣ် ပှၤတဲသုလၢအကဲသ့ၣ်ဂံၢ်ဝးကဲ ဘျီဒ်န့ၣ် ပှၤလၢဖဲအံၤဆဲန့ၣ် ပျုၢ်ထီၣ်ဘျီန့ၣ် ပှ့ၤအီၤဒီဒူၣ်ဒီထၢနီၤ. တၢ်လၢပှၤကညီဖိသ့ၣ်တဖၣ်အံၤန့ၣ် ပှၤသးပှၢ်တဲဒၣ် သ့ၣ်ပိၢ်လူၤတဂ့ၤ ဝးပိၢ်လူၤတဂ့ၤ မ့ၢ်အနၢ်ဟူဝဲဒၣ်လၢကျဲဖျဲၣ်ဘိန့ၣ် သ့ၣ်ညါဘၣ် သ့ၣ်ပိၢ်အီၤဒီးလူၤ ဝးပိၢ်အီၤဒီးလူၤ ပှၤမ့ၢ် တတဲလၢၤဘၣ်, ပကဲပှၤကညီဖိဒ်သိးသိးလီၤ. မ့ၢ်တဲဒီးဘၣ်ဒိက့ၤပကၢ်ခိၣ်က့ၤလီၤ. ဝဲနာ်က့သ့ၣ် သ့ၣ်ပိၢ်လူၤဝးပိၢ်လူၤကအိၣ်စ့ၢ်ကီးလီၤ. Okay, အရန့ၣ် ဟါညါအံၤကမ့ၢ်ပှဲၤအံၤလီၤနီၤ. တဲဒီးကိးယူၢ်ဘိဆါဒိၣ်ထီၣ်ဒိၣ်ထီၣ်ထးခိၣ်ဒီးအဝဲန့ၣ် ဃံထီၣ်လၢာ်ကၠီလံ. နၤလၢဂ့ၤကိးဂၤဒဲးနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် ဟ့ၣ်ဂံၢ်ဘါလၢ thumbs up ကွဲးလၢဒၣ် comment subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်နီၤ. နၤလၢဂ့ၤ see you tomorrow, bye.